မ်သုဘၣ်မုာ်ထီဘိတက့ၢ်. တနံၤအံၤ ခရံာ်အိၣ်ဖျဲၣ်အတၢ်ကစီၣ်မ့ၢ်ဝဲ ခရံာ်အိၣ်ဖျဲၣ်အတၢ်ဘူၣ်ထီၣ်ဘါထီၣ် Christmas worship အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တနံၤအံၤမ့ၢ်ဝဲ လါ December ထီၣ် 25 သီ, ဒီးပပာ်အီၤဒ်မ့ၢ်ခရံာ်အိၣ်ဖျဲၣ်အမုၢ်နံၤအသိး, ဒီးပအိၣ်ဒီးတၢ်ဘူၣ်တၢ်ဘါလီၤ. အကတီၢ်ဒီးနၣ်ရံၣ်အံၤစ့ၢ်ကီး, ပကမၤလိသကိးခရံာ်အိၣ်ဖျဲၣ်အတၢ်ဘူၣ်ထီၣ်ဘါထီၣ် လၢအမ့ၢ်အတီအဂ့ၢ်လီၤ. ကစၢ်ယွၤကွၢ်လီၤပှၤဆိၣ်ဂ့ၤက့ၤပှၤ, ကစၢ်ယွၤကလုၢ်ကထါ ကကဲထီၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, တၢ်အိၣ်မူအတၢ်လဲၤခီဖျိသ့ၣ်တဖၣ်အပူၤ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်ဘါအမ့ၢ်အတီအပူၤကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်စီဆှံအတၢ်ဘၣ်ထွဲန့ၣ်မ့ၢ်ဝဲဒၣ်ဖဲ လံာ်မးသဲအဆၢဒိၣ် 20 အဆၢဖိ 1 ပလၢ 20 လီၤ. ဒီးယ့ၣ်ၡူးအိၣ်ဖျဲၣ်လၢဘ့းသလ့ဃ့ၣ်အပူၤလၢကီၢ်ယူဒၤ, လၢစီၤပၤဟ့ရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ဒီးလံာ်စီဆှံအဂၤတတီၤန့ၣ် ဖဲဒၣ်မးသဲအဆၢဒိၣ် 20 အဆၢဖိ 11 လီၤ. ဒီးစံးဝဲဒၣ်, ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နီၢ်မၤရံ, ဒီးထိၣ်လီၤပီၢ်အသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၢ်ဘၣ်, ဒီးမူရၤလီၤ. ဒီးတၢ်သိၣ်အီၤလၢအဆၢဖိ 12 န့ၣ်, တၢ်သိၣ်အီၤလၢတၢ်မံမီၣ်အပူၤ, ဒ်သိးအသုတက့ၤကဒါက့ၤဆူစီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူအထံအကီၢ်ဒၣ်ဝဲလၢကျဲအဂၤတဘိလီၤ. ခရံာ်အိၣ်ဖျဲၣ်ဆၢကတီၢ်ပအိၣ်ဒီးတၢ်မၤမုာ်မၤပှဲၤဒိၣ်ဒိၣ်မုၢ်မုၢ်လီၤ. အခီပညီန့ၣ် စးထီၣ်လၢလါ November လၢာ်, လၢလါ November လၢာ်တဂၤန့ၣ် ယဖိဒိၣ်မုၣ်တဂၤန့ၣ် အဝဲကတဲာ်ကတီၤဟံၣ်ဃီ အိၣ်ဒီးခရံာ်အိၣ်ဖျဲၣ်အ decoration, Christmas tree, ဒီးခရံာ်အိၣ်ဖျဲၣ်အမ့ၣ်အူသ့ၣ်တဖၣ်, ခရံာ်အိၣ်ဖျဲၣ်အဒၢလွဲ, ဒီးခရံာ်အိၣ်ဖျဲၣ်အဆၣ်သ့ၣ်တဖၣ်လီၤ. ဒီးပကစၢ်သးဘိယ့ၣ်ၡူးခရံာ် အိၣ်ဖျဲၣ်ထီၣ်ဒၣ်လၢဒၣ်တဲကူပူၤလီၤ. ဘၣ်ဆၣ်က့န့ၣ်ဒီး မ့ၢ်ကစၢ်ယွၤအမ့ၢ်အတီအဃိသတးန့ၣ်ဒီး ပှၤဟီၣ်ခိၣ်ဖိခဲလၢာ်သးခုဝဲ, ဒီးခရံာ်အိၣ်ဖျဲၣ်န့ၣ်န့ၣ် ဘၣ်တၢ်စးထီၣ်မၤလၢ လါ December, တၢ်သူၣ်ဝံၣ်သးဆၢ ပတုၤလၢလါ December အလၢာ်လီၤ. ခရံာ်အိၣ်ဖျဲၣ်ဘၣ်တၢ်မၤအီၤလၢသရိာ်စိမိၤအပူၤလီၤ. ပကစၢ်သးဘိယ့ၣ်ၡူးခရံာ် အိၣ်ဖျဲၣ်ထီၣ်ဒၣ်လၢကျီၢ်တဲကူအပူၤလီၤ. ဘၣ်ဆၣ်က့န့ၣ်ဒီး ဘၣ်တၢ်ဘူၣ်ထီၣ်ဘါထီၣ်အီၤ လၢသရိာ်စိမိၤ လၢဟံၣ်ဧိၤဃီဧိၤ, ဒီးလၢတၢ်ဘူၣ်တၢ်ဘါအလီၢ်တတီၤဂ့ၤတတီၤဂ့ၤလီၤ. အဃိသတးဒီး ပသ့ၣ်ညါလၢခရံာ်အိၣ်ဖျဲၣ်န့ၣ်န့ၣ် မ့ၢ် the greatest celebration လီၤ. အခီပညီန့ၣ်န့ၣ် ပအိၣ်ဒီး လၢဖၠါပူၤ ပအိၣ်ဒီးတၢ်ဆါတၢ်ပှ့ၤသ့ၣ်တဖၣ်လၢဘၣ်ဃးဒီး ခရံာ်အိၣ်ဖျဲၣ်တၢ်ဖိတၢ်လံၤ အတၢ်ပီးတၢ်လီ တၢ်ဟ့ၣ်သ့ၣ်တဖၣ် ကျဲသ့ၣ်တဖၣ်အဖီခိၣ် အိၣ်ဒီး Christmas decoration ဒီးဒ်န့ၣ်အသိးလၢဟံၣ်တဖၣ် လၢသ့ၣ်ခံလိ ပကစၢ်သးဘိယ့ၣ်ၡူးခရံာ် အဝဲတကွဲးတ့ၢ်လံာ်နီတဘ့ၣ် နီတကျိၤ ဘၣ်ဆၣ်က့န့ၣ်ဒီး အဂ့ၢ်အကျိၤဆၢန့ၣ်န့ၣ် ဘၣ်တၢ်ကွဲးအီၤ လၢလံာ်သ့ၣ်တဖၣ်ဒီးလံာ်ရိဖှိၣ်သ့ၣ်တဖၣ်အပူၤန့ၣ် ပှဲၤဒီးကစၢ်ခရံာ်အဂ့ၢ်လီၤ. ကစၢ်သးဘိယ့ၣ်ၡူးခရံာ် အဝဲတသူၣ်ထီၣ်ဘှီထီၣ်တၢ်ဘၣ်. ဘၣ်ဆၣ်က့န့ၣ်ဒီး သရိာ်စိမိၤသ့ၣ်တဖၣ် ဘျီၣ်သ့ၣ်တဖၣ် အဝဲပှဲၤဝဲဒၣ်ဒီး တၢ်ဘူၣ်ထီၣ်ဘါထီၣ် တၢ်သူၣ်ထီၣ်သ့ၣ်တဖၣ် လၢတၢ်ဘူၣ်ထီၣ်ဘါထီၣ်ကစၢ်ခရံာ်လီၤ. ဒီးဒ်န့ၣ်အသိးန့ၣ်ဒီး ကစၢ်သးဘိယ့ၣ်ၡူးခရံာ် တကွဲးဝဲထါသးဝံၣ်ဘၣ်. ဘၣ်ဆၣ်က့န့ၣ်ဒီး ပအိၣ်ဒီးထါသူၣ်ဝံၣ်သးဆၢသ့ၣ်တဖၣ် လၢပကစၢ်သးဘိယ့ၣ်ၡူးခရံာ်အဂ့ၢ်အါမးလီၤ. ဒီးပှၤသးဝံၣ်အီၤလၢထံကီၢ်ကိးဘ့ၣ်ဒဲး အဃိသတးန့ၣ်န့ၣ်ဒီး ခရံာ်အိၣ်ဖျဲၣ် မ့ၢ်တၢ်မၤမုာ်မၤပှဲၤဖးဒိၣ်, ဒီးလၢတၢ်အံၤအပူၤန့ၣ်န့ၣ် ပှၤကွၢ်သိလၢမုၢ်ထီၣ်သ့ၣ်တဖၣ်စ့ၢ်ကီး ဟဲဝဲဒၣ် ဒ်သိးဒီး ကဘူၣ်ထီၣ်ဘါထီၣ်ဘၣ်ပကစၢ်သးဘိယ့ၣ်ၡူးခရံာ် လၢတအိၣ်ဒံးဒီးပှၤဂုၤပှၤဂၤသ့ၣ်တဖၣ်, အတၢ်မၤမုာ်မၤပှဲၤဒံးဘၣ်န့ၣ် အဝဲသ့ၣ်တဖၣ်ဟဲဝဲ ဒ်သိးဒီးကဘူၣ်ထီၣ်ဘါထီၣ်ကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ခရံာ်အိၣ်ဖျဲၣ်အဆၢကတီၢ် အခဲအံၤန့ၣ် ပအိၣ်ဒီးတၢ်လိာ်ခိၣ်လိာ်ကွဲ, ပအိၣ်ဒီးတၢ်သးဖှံအမူးသ့ၣ်တဖၣ်, ပအိၣ်ဒီးတၢ်ဒုးနဲၣ်သ့ၣ်တဖၣ်, ပအိၣ်ဒီးတၢ်အီၣ်တၢ်အီ, တၢ်သူၣ်ဝံၣ်သးဆၢသ့ၣ်တဖၣ်, တၢ်ဆၢဂ့ၤလိာ်သကိးသးသ့ၣ်တဖၣ်, ဒီးတၢ်ဟ့ၣ်လိာ်သကိးသး တၢ်ဟ့ၣ်သ့ၣ်တဖၣ်အံၤန့ၣ်လီၤ. တၢ်ထံၣ်လိာ်သကိးသး, ဒီးသူၣ်ခုသးခုလိာ်သကိးသးအဃိသတးန့ၣ်ဒီး လၢခရံာ်အိၣ်ဖျဲၣ်အဆၢကတီၢ် ပှၤလၢအဟဲဒီးမၤမုာ်မၤပှဲၤအဆိကတၢၢ်န့ၣ် မ့ၢ်ဒၣ် အခီပညီန့ၣ်န့ၣ် ပှၤမၢ်ကူးဖိသ့ၣ်တဖၣ် အဃိသတးန့ၣ်န့ၣ်ဒီး ပကမၤလိသကိး Christmas worship အဝဲသ့ၣ်တဖၣ်ဟဲဝဲ ဒ်သိးဒီးကဘူၣ်ထီၣ်ဘါထီၣ် ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. တၢ်ဘူၣ်တၢ်ဘါန့ၣ် မ့ၢ်ဝဲဒၣ်ပှၤကညီအန့ဆၢၣ် အတၢ်လီၤစၢၤတမံၤ လၢပျၢၤလၢကစၢၢ်လံၤလံၤလီၤ. မိၢ်ပၢ်ဖံဖုသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ဝဲ ကစၢၢ်ကျိ ထံကျိထံကွၢ် ပီၣ်လဲၣ်ပီၣ်တြီၤ သ့ၣ်မုၢ်ဝၣ်ဘိ ဒီးနာ်ဝဲဒၣ်လၢတၢ်သ့ၣ်တဖၣ်အံၤအိၣ်ဒီးအကစၢ်လီၤ. ဒီးအဝဲသ့ၣ်တဖၣ်အိၣ်ဒီးအတၢ်လုၢ်တၢ်ပာ် လၢတၢ်ဘူၣ်ထီၣ်ဘါထီၣ်အပူၤလီၤ. ပှၤအဲၤကူပတူးဖိတဖၣ်ဘါထီၣ်ဝဲ ရၤ လၢအမ့ၢ်ကစၢ်မုၢ်, လၢအမ့ၢ်ဝဲဒၣ်မုၢ်ကစၢ်, ဒီး Osiris လၢအမ့ၢ်ဝဲဒၣ်ထံကျိနံၤလါအကစၢ်, မ့တမ့ၢ်ဒီးဟီၣ်ခိၣ်ညၣ်ထံးအကစၢ်, ဒီးနာ်ဝဲဒၣ်လၢကစၢ်အံၤန့ၣ်န့ၣ် ဟ့ၣ်အဝဲသ့ၣ်တဖၣ်လၢတၢ်မဲတၢ်မါ, တၢ်မုာ်တၢ်ဘိ, တၢ်သူတၢ်သၣ်, တၢ်အီၣ်တၢ်အီ, ဒီးဟ့ၣ်အဝဲသ့ၣ်တဖၣ်လၢ အခီပညီန့ၣ် အဖိအလံၤ, ဆၣ်ဖိကီၢ်ဖိအဒၢ ပှၤကညီ အတၢ်လီၤစၢၤလီၤသွဲၣ်, ပှၤကနၤဧၣ်ဖိသ့ၣ်တဖၣ်န့ၣ် ဘါထီၣ်ဝဲဒၣ်ကစၢ် တၢ်ဂီၤမိၢ်လး, ဒီးအဝဲသ့ၣ်တဖၣ်လုၢ်ထီၣ်ဝဲဒၣ်လဲာ်ပတုၤလၢအဖိသ့ၣ်တဖၣ်အံၤန့ၣ်လီၤ. စီၤအၤဘြၤဟၣ်စ့ၢ်ကီး ဘူၣ်ထီၣ်ဘါထီၣ်ကစၢ်ယွၤ, ဒီးကစၢ်ယွၤမၢအလုၢ်ထီၣ်အဖိခွါထဲတဂၤဧိၤ, ဒီးအဝဲဒၣ်ဒိကနၣ်ဝဲ, ဒီးလဲၤဝဲ, ဒီးလုၢ်ထီၣ်ဝဲလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤတူၢ်လိာ် သိဖိလၢအနၢၤဘၣ်ဘျးတဒု လၢတၢ်လုၢ်ထီၣ်အီၤအဂီၢ်အံၤန့ၣ်လီၤ. ခရံာ်အိၣ်ဖျဲၣ်အကတီၢ်န့ၣ်န့ၣ် ပှၤကွဲးလံာ်တၢ်သးခု စီၤမးသဲကွဲးဖျါဒၣ်လၢပှၤမၢ်ကူးသ့ၣ်တဖၣ် ဟဲဝဲလၢမုၢ်ထီၣ်လီၤ. မ့ၢ်လံာ်စီဆှံအတၢ်ပာ်ဖျါထီၣ်ထဲတတီၤဧိၤ, ဘၣ်ဆၣ်ဒီးဟ့ၣ်ပှၤတၢ်ဂ့ၢ်လၢအဘၣ်ထွဲဒီး တၢ်ဘူၣ်ထီၣ်ဘါထီၣ်ယွၤအမ့ၢ်အတီ အထူအသနူအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ပှၤလၢအအိၣ်ဒီးတၢ်ကူၣ်သ့န့ၣ်န့ၣ် အိၣ်ဒီးတၢ်ဘူၣ်တၢ်ဘါအမ့ၢ်အတီ လၢခရံာ်အိၣ်ဖျဲၣ်အဆၢကတီၢ်အံၤန့ၣ်လီၤ. The wise person has a true worship of Christ at Christmas လီၤ. The wise person အဃိသတးန့ၣ်န့ၣ်ဒီးလံာ်စီဆှံတဲဒၣ်လၢ ပှၤမၢ်ကူးဖိသ့ၣ်တဖၣ် ဒီးလၢကလီၤဝါကျိာ်န့ၣ်တဲဒၣ်လၢ the wise men from the east လီၤ. ပယီၤကျိာ်န့ၣ်တဲဒၣ်လၢ မၢ်ကူးပညာရှိတို့သည် အဃိသတးန့ၣ် နကဘူၣ်ထီၣ်ဘါထီၣ်ကစၢ်ယွၤ လၢတၢ်ဘူၣ်ထီၣ်ဘါထီၣ်အမ့ၢ်အတီ ကသ့အဂီၢ်န့ၣ်န့ၣ် နကဘၣ်အိၣ်ဒီးတၢ်ကူၣ်သ့လီၤ. ယွၤအတၢ်ကူၣ်သ့, တၢ်ပျံၤယွၤ, တၢ်ပာ်ဒိၣ်ယွၤ, တၢ်ဆၢဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤဆိၣ်ဝါ, အဝဲန့ၣ်န့ၣ် ပှၤလၢအခီပညီန့ၣ်န့ၣ် အပျံၤယွၤန့ၣ်န့ၣ် ပှၤတၢ်ကူၣ်ဘၣ်ကူၣ်သ့န့ၣ်န့ၣ် ဟဲလၢတၢ်ပျံၤယွၤလီၤ. အဃိသတးတၢ်ပျံၤယွၤ ဟ့ၣ်နၤတၢ်ကူၣ်ဘၣ်ကူၣ်သ့, ဒီးတၢ်ကူၣ်ဘၣ်ကူၣ်သ့န့ၣ်န့ၣ် ဟ့ၣ်နၤတၢ်သ့ၣ်ညါ လၢနကဘူၣ်ထီၣ်ဘါထီၣ်ကစၢ်ယွၤအဂီၢ်အံၤန့ၣ်လီၤ. ပှၤဖုၣ်ကိာ်ဖိတဖၣ်န့ၣ် စံးဝဲဒၣ်လၢပဘၣ်ဘါထီၣ်စီၤပၤ, ဒီးအဝဲသ့ၣ်တဖၣ်န့ၣ် တီဒီးစီၤပၤလီၤ. ဒီးစီၤပၤကတဲာ်ကတီၤတၢ်လၢပဂီၢ်လၢလၢပှဲၤပှဲၤလီၤ. ပှၤတရူးဖိတဖၣ်န့ၣ် တဲဝဲဒၣ်လၢပဘၣ်ဘါထီၣ်ပမိၢ်ပပၢ်ဖံဖုလီၤ. အဝဲသ့ၣ်ကဆိၣ်ဂ့ၤသုလၢတၢ်ခဲလၢာ်အပူၤလီၤ. ပှၤဘုဒ္ဓဖိသ့ၣ်တဖၣ်ဒုဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်, တၢ်ဂီၤတၢ်ဖီၣ်ဒီး အဝဲသ့ၣ်နာ်ဝဲဒၣ်လၢ တၢ်ဂီၤတၢ်ဖီၣ်အံၤန့ၣ်န့ၣ် ကဟ့ၣ်အဝဲသ့ၣ်လၢတၢ်သူၣ်မံသးမုာ်အံၤန့ၣ်လီၤ. ပှၤဟီၣ်ခိၣ်ဖိမုၢ်မဆါတနံၤအံၤဘါထီၣ်ဝဲဒၣ် တၢ်လဲၤထီၣ်လဲၤထီသ့ၣ်တဖၣ်လီၤ. အခီပညီန့ၣ် ကျိၣ်ဧိၤစ့ဧိၤ တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့ တၢ်လဲၤထီၣ်လဲၤထီ တၢ်သ့ၣ်ညါနၢ်ပၢၢ် အဝဲန့ၣ် နမ့ၢ်အိၣ်ဒီးတၢ်ကူၣ်သ့ တၢ်သ့ၣ်ညါနၢ်ပၢၢ် ဒီးနတၢ်အိၣ်မူမ့ၢ်လဲၤထီၣ်လဲၤထီန့ၣ်ဒီး အဝဲန့ၣ်တလိၣ်ကစၢ်ယွၤလၢနဂီၢ်လၢၤဘၣ်. တၢ်ခဲလၢာ်န့ၣ်န့ၣ် လၢပှဲၤလၢနဂီၢ်လီၤ. ဒီးပမ့ၢ်ကွၢ်က့ၤပှၤမၤကူၣ်ဖိသ့ၣ်တဖၣ်ဒုဒီး ကစၢ်ယွၤဟ့ၣ်အဝဲသ့ၣ်တဖၣ်လၢတၢ်ကူၣ်သ့, ဒီးလၢတၢ်ကူၣ်သ့အပူၤန့ၣ်န့ၣ် အဝဲသ့ၣ်တဖၣ်န့ၣ် ဟဲဒီးဘူၣ်ထီၣ်ဘါထီၣ်ပကစၢ်သးဘိယ့ၣ်ၡူးခရံာ် လၢခရံာ်အိၣ်ဖျဲၣ်အဆၢကတီၢ်အံၤန့ၣ်လီၤ. အဝဲမ့ၢ်တၢ်မ့ၢ်တၢ်မၤလိတၢတမံၤလီၤ. ပကဘၣ်အိၣ်ဒီးတၢ်ကူၣ်သ့တၢ်သးဆး, တၢ်ဃုထံၣ်န့ၢ်ကစၢ်ယွၤ လၢခရံာ်အိၣ်ဖျဲၣ်အဆၢကတီၢ်, အခီပညီန့ၣ်န့ၣ် ပကလဲၤဘါယွၤလၢခရံာ်အိၣ်ဖျဲၣ်အနံၤ, အဝဲနဘၣ်အိၣ်ဒီးတၢ်ကူၣ်သ့ တၢ်သ့ၣ်ညါယွၤ တၢ်ပာ်ဒိၣ်ယွၤ တၢ်အဲၣ်ယွၤ တၢ်ပျံၤယွၤ, ဒ်သိးနကဘါထီၣ်ဘၣ်ကစၢ်ယွၤအမ့ၢ်အတီ ဖဲခရံာ်အိၣ်ဖျဲၣ်အဆၢကတီၢ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ်န့ၣ် ပှၤလၢအဃုယွၤလၢအသးဒီဖျၢၣ်န့ၣ် အိၣ်ဒီးတၢ်ဘူၣ်တၢ်ဘါအမ့ၢ်အတီ ဖဲခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. The dedicated person, ပှၤလၢအပာ်စီဆှံအသး has a true worship of Christ at Christmas လီၤ. လံာ်စီဆှံန့ၣ်တဲဒၣ်လၢပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ် ဒီးပဟဲဘူၣ်ထီၣ်ဘါထီၣ်အီၤလီၤ. အခီပညီန့ၣ်န့ၣ် အိၣ်လၢမုၢ်ထီၣ်တၢ်လီၢ်ဖးယံၤဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်န့ၣ် လုၢ်ထီၣ်အသး လၢအတၢ်လဲၤတဘျီအံၤန့ၣ်န့ၣ် ကမ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်ဘၣ်ပကစၢ်သးဘိယ့ၣ်ၡူးခရံာ်နီၢ်နီၢ်အံၤန့ၣ်လီၤ. အဃိသတးဒီး ခရံာ်အိၣ်ဖျဲၣ်အဆၢကတီၢ် ပအိၣ်ဒီးပတၢ်ရဲၣ်တၢ်ကျဲၤသ့ၣ်တဖၣ် တနံၤဘၣ်တနံၤ တသီဘၣ်တသီ, ဒီးပအိၣ်ဒီးတၢ်သူၣ်ဝံၣ်သးဆၢ ပအိၣ်ဒီးတၢ်ဟ့ၣ်ခီတၢ်သ့ၣ်တဖၣ်အံၤန့ၣ် ပလုၢ်ထီၣ်ပသး, ပလုၢ်ထီၣ်ပသးဒ်သိးဒီး ပကဘူၣ်ထီၣ်ဘါထီၣ်ဘၣ်ပကစၢ်သးဘိယ့ၣ်ၡူးခရံာ်, အဝဲအံၤန့ၣ်န့ၣ် ပဟ့ၣ်တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်လၢဒၣ်ကစၢ်ယွၤအလၤကပီၤအဂီၢ်လီၤ. အဃိသတးန့ၣ်န့ၣ်ဒီး မ့ၢ်တၢ်ဒ့ၣ်စၢၤလၢအယံၤ အိၣ်ဒီးတၢ်ကွၢ်ထံကွၢ်ဆး တၢ်ကရၢကရိထီၣ်အသး, ကတဲာ်ကတီၤထီၣ်အသး, တၢ်ဟဲခီဖျိမဲာ်မုၢ်ခိၣ်အတၢ်လဲၤ, တၢ်ကိၢ်တၢ်ခုၣ်, မုၢ်နၤမုၢ်ဆါ, တၢ်ပျံၤတၢ်ဖုးအလီၢ်, ပှၤအၢပှၤသီတမျိာ်တမျာ်သ့ၣ်တဖၣ်အတၢ်လဲၤအံၤ ကယံာ်ဝဲလၢအလါအဃိန့ၣ်န့ၣ် အဝဲသ့ၣ်တဖၣ်ဘၣ်ထဲးဂံၢ်ထဲးဘါ ဘၣ်ပာ်ဆူၣ်အသး, ဒီးဘၣ်အိၣ်ဒီးတၢ်သူၣ်ဒူသးဒူ သူၣ်ခူတလ့ၢ်သးခူတလ့ၢ်, ဒီးအတၢ်လဲၤကျဲတဘိဒီတဘိညါန့ၣ် အ focus န့ၣ်န့ၣ် အတၢ်ဆၢဒိးန့ၢ်ဘၣ်န့ၣ် မ့ၢ်ဒ်သိးဒီး ကဒိးန့ၢ်ဘၣ်ဝဲ ကဘူၣ်ထီၣ်ဘါထီၣ်ဘၣ်ပကစၢ်သးဘိယ့ၣ်ၡူးခရံာ်လီၤ. လၢတၢ်န့ၣ်အဃိသတးန့ၣ်ဒီး ပတၢ်မၤမုာ်မၤပှဲၤအံၤန့ၣ်န့ၣ် မ့ၢ်ဒ်သိးဒီး ပကထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်ဒီး ပကဘါထီၣ်ဘၣ်ပကစၢ်, ပကဟ့ၣ်အီၤတၢ်ယူးယီၣ်ပာ်ကဲ, ပကဟ့ၣ်အီၤတၢ်လၤကပီၤ, ပကဟ့ၣ်အီၤပသူၣ်ပသးလၢာ်လၢာ်ဆ့ဆ့လီၤ, ပဂံၢ်ပဘါခဲလၢာ်ခဲဆ့လီၤနီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ အဲၣ်ယွၤနကစၢ် လၢာ်နသူၣ်ကံၢ်သးလဲ နသးဒီဖျၢၣ်ညါ ဒီးနတၢ်ကူၣ်တၢ်ဆးတုၤအလၢာ်လီၤ. အဃိသတး တၢ်ဘူၣ်ထီၣ်ဘါထီၣ်အမ့ၢ် ပဟ့ၣ်လီၤပသးခဲလၢာ်ခဲဆ့ လၢပကထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်အံၤန့ၣ်လီၤ. အဃိသတးန့ၣ်ဒီး အဃိသတးန့ၣ် လၢလွံၢ်မိၤၡ့အဆၢဒိၣ် 27 အဆၢဖိ 17 န့ၣ်န့ၣ် ဆၣ်တဖျၢၣ်ကထီၣ်ဘၣ်လၢယၤကိာ်အပူၤလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်အိၣ်ဒီး spiritual hunger သူၣ်ဂ့ၢ်သးကျိၤအတၢ်ဆၢဒိးန့ၢ်ဘၣ်, ဒီးအဝဲသ့ၣ်တဖၣ်န့ၣ်ဟဲဝဲဒၣ်, ဟဲကယဲၢ်ပှၤလၢအသူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. အကတီၢ်ဖဲန့ၣ်န့ၣ် အဝဲသ့ၣ်တဖၣ်အတၢ်သးသူအသးနီၢ်နီၢ်န့ၣ်မ့ၢ်ဒၣ် ဒ်သိးဒီးကဘူၣ်ထီၣ်ဘါထီၣ်ဘၣ် ပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်အကတီၢ်န့ၣ်န့ၣ် မ့ၢ်ဒၣ်ဒ်သိးပကဘူၣ်ထီၣ်ဘါထီၣ်ဘၣ် ပကစၢ်သးဘိယ့ၣ်ၡူးခရံာ်နီၢ်နီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး အဝဲမ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တၢ်မၤတံာ်တဖၣ်အိၣ်ဝဲဒၣ်လၢ တၢ်ဘူၣ်ထီၣ်ဘါထီၣ်အမ့ၢ်အတီအဂီၢ်န့ၣ်လီၤ. အဃိသတးန့ၣ် the overcoming person has a true worship of Christ at Christmas လီၤ. Overcoming ဆိုတော့ တၢ်မၤတံာ်တာ်နၤစ့န့ၣ် နဘၣ်မၤနၢၤကွံာ်အီၤ. အဃိသတးန့ၣ် ပှၤကူၣ်သ့ပှၤမၤကူၣ်တဖၣ်သ့ၣ်ညါဝဲဒၣ်လၢယူဒၤအစီၤပၤ အစီၤပၤအနီအပူၤ စီၤပၤအသီတဂၤအိၣ်ဖျဲၣ်ထီၣ်လီၤ. ဘၣ်ဆၣ်က့န့ၣ်ဒီး စီၤပၤအနီညါပူၤန့ၣ် တထံၣ်န့ၢ်ဝဲဘၣ်. စီၤပၤအနီၢ်ကစၢ်ဒၣ်ဝဲစ့ၢ်ကီး ဃုဝဲတဘၣ်ဘၣ်. လၢခံအံၤန့ၣ်န့ၣ် တသ့ၣ်ညါ ဘၣ်သံကွၢ်ဝဲဒၣ် ပှၤကွဲးလံာ် ဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ်န့ၣ် ဒုးနဲၣ်အီၤလၢ ဘ့းသလ့ဃ့ၣ်ကီၢ်ယူဒၤအပူၤ, ဒီးအတၢ်လဲၤအကျဲန့ၣ်န့ၣ် အဝဲသ့ၣ်တဖၣ်အသးတဟးဂီၤဝဲဒၣ်ဘၣ်. မ့ၢ်တခီန့ၣ်ဒီး အဝဲသ့ၣ်တဖၣ်န့ၣ် မၤနၢၤကွံာ် ကယဲၢ်မ့ၢ်တၢ်ကီတၢ်ခဲ တၢ်တမံာ်တံာ်တာ် တၢ်လၢအကမၤပျံၤမၤဖုးအီၤ သူၣ်လီၤဘှံးသးလီၤတီၤသ့ၣ်တဖၣ်ခဲလၢာ်ခဲဆ့, ဒီးအဝဲသ့ၣ်တဖၣ်န့ၣ် လဲၤဝဲဒၣ်ဆူဘ့းသလ့ဃ့ၣ် တုၤအတုၤဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး ခရံာ်အိၣ်ဖျဲၣ်အဆၢကတီၢ်လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ် တၢ်သူၣ်ဟးဂူာ် တၢ်သးဟးဂီၤ, တၢ်လီၤဘှံးလီၤတီၤ, ဒီးအခီပညီတၢ်မၤတံာ်တာ်သ့ၣ်တဖၣ် ကအိၣ်ဝဲလၢကျဲအမံၤမံၤအမျိုးမျိုးလီၤ. မုၢ်မဆါတနံၤညါအံၤန့ၣ် တၢ်အပှ့ၤထီၣ် တၢ်ကလံၤထီၣ် တၢ်လဲၤတၢ်က့ၤတညီဘၣ်, ဒီးတၢ်ကပာ်ဖှိၣ်ထီၣ်သကိးသးဒီးဖံးသကိးမၤသကိးတၢ်အဂီၢ်စ့ၢ်ကီးန့ၣ် တညီဘၣ်, ဒီးတၢ်သိၣ်တၢ်သီသ့ၣ်တဖၣ်အိၣ်အမံၤမံၤအမျိုးမျိုးလီၤ. ပအိၣ်လီၤမုၢ်လီၤဖးလိာ်သကိးသး စုန့ၣ်တတီၤ စုတတီၤ, ဘၣ်ဆၣ်က့န့ၣ်ဒီး တၢ်ကီတၢ်ခဲသ့ၣ်တဖၣ်အံၤန့ၣ်န့ၣ် ပဘၣ်လဲၤခီဖျိ ပဘၣ်မၤနၢၤကွံာ် ဒ်သိးဒီးပကဘူၣ်ထီၣ်ဘါထီၣ်ဘၣ်ပကစၢ်သးဘိယ့ၣ်ၡူးခရံာ် ဖဲခရံာ်အိၣ်ဖျဲၣ်အဆၢကတီၢ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ပလိၣ်ဘၣ်တၢ်နဲၣ်ကျဲလၢအဘၣ် လၢတၢ်ကဒိးန့ၢ်ဘၣ်တၢ်ဘူၣ်တၢ်ဘါလၢအမ့ၢ်ဝဲတီဝဲအဂီၢ်န့ၣ်လီၤ. အဝဲအံၤန့ၣ် ပတဲလၢကလီၤအကျိာ်န့ၣ် the word directed, the prophetic directed, အဝဲန့ၣ် ဝံအတၢ်စံးပာ် ဝံအတၢ်ကတိၤ ကစၢ်ယွၤအကလုၢ်ကထါအတၢ်နဲၣ်ကျဲ the word directed person has a true worship of Christ at Christmas လီၤ. အဃိသတးန့ၣ် ခရံာ်အိၣ်ဖျဲၣ်အဆၢကတီၢ် နကဘူၣ်ထီၣ်ဘါထီၣ်ကစၢ်သးဘိယ့ၣ်ၡူးခရံာ် လၢတၢ်ဘူၣ်တၢ်ဘါအမ့ၢ်အတီန့ၣ် နဘၣ်ဘူၣ်ထီၣ်ဘါထီၣ်အီၤဒ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီအိၣ်ဝဲအသိးအံၤန့ၣ်လီၤ. အဃိသတးန့ၣ် ပှၤလၢအသးကဆှီတဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. အခီပညီန့ၣ် တၢ်သူၣ်ဟ့သးဟ့, တၢ်သူၣ်က့ၣ်သးက့ၣ်, တၢ်သူၣ်ကါသးကါ, တၢ်သူၣ်အုးသးအုး, တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်အံၤန့ၣ်န့ၣ် အဝဲအံၤန့ၣ်န့ၣ် တမ့ၢ်တၢ်လၢလံာ်စီဆှံနဲၣ်ပှၤကျဲဘၣ်. လံာ်စီဆှံနဲၣ်ပှၤကျဲအံၤန့ၣ် အိၣ်ဒၣ်ပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အဃိသတးန့ၣ်န့ၣ်ဒီး ကစၢ်ယွၤအကလုၢ်ကထါ နဲၣ်ပှၤကျဲ, နဲၣ်ပှၤကျဲ ဒီးအခီပညီန့ၣ်လၢ ယွၤမ့ၢ်သူၣ်မ့ၢ်သးလီၤ. ဒီးပှၤလၢအဘူၣ်ထီၣ်ဘါထီၣ်တဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသး ဒီးလၢတၢ်မ့ၢ်တၢ်တီလီၤ. အဃိသတးန့ၣ်န့ၣ်ဒီး ဒ်ကစၢ်ယွၤအကလုၢ်ကထါနဲၣ်နၤကျဲအသိး, ဒ်ကစၢ်ယွၤအကလုၢ်ကထါစံးဘၣ်နၤအသိး, ဒ်ကစၢ်ယွၤအကလုၢ်ကထါဟ့ၣ်ဆူၣ်ထီၣ်နၤအသိး, ဒီးဒ်ကစၢ်ယွၤအကလုၢ်ကထါမၤမူထီၣ်နၤအသိးန့ၣ်န့ၣ် အဝဲန့ၣ် နကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ ဖဲခရံာ်အိၣ်ဖျဲၣ်အဆၢကတီၢ်အံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် တၢ်လဲၤဆူညါအိၣ်ဒီးတၢ်သူၣ်ပိၢ်သးဝးဒီးတၢ်သးခု, the moving forward with excitement person, ပှၤတဂၤလၢအအိၣ်ဒီးတၢ်သူၣ်ဆူၣ်သးဆူၣ်လၢလဲၤတၢ်ဆူညါန့ၣ်န့ၣ် အဝဲန့ၣ်န့ၣ် the moving forward with excitement person has a true worship of Christ at Christmas လီၤ. အဃိသတးန့ၣ်န့ၣ်ဒီး တၢ်ကီတၢ်ခဲစဲန့ၣ် ပဘၣ်မၤနၢၤအီၤ ဒီးပဘၣ်လဲၤဆူညါလီၤ. အဃိသတးလံာ်စီဆှံဒီး ဒီးအဝဲသ့ၣ်နၢ်ဟူစီၤပၤဟ့ရိာ်အကလုၢ်ဝံၤဒီးဟးထီၣ်ဝဲ, ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤတၢ်လၢအမဲာ်ညါ, အဝဲသ့ၣ်တဖၣ်န့ၣ် လဲၤကဒီးတၢ်ဆူညါလီၤ. အဃိသတး တထံၣ်ဘၣ်ကစၢ်သးဘိယ့ၣ်ၡူးခရံာ် အိၣ်ဝဲတသ့ဘၣ်, ဒီးချုးဝဲတုၤအထံၣ်ဘၣ်ဝဲ, လဲၤတၢ်လၢအမဲာ်ညါတုၤဟဲအိၣ်ကတီၢ်ဖဲဖိသၣ်အိၣ်ဝဲအလီၢ်အဖီခိၣ်, ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ်ဒီး သူၣ်ခုသးခုဒီးတၢ်သးခုဒိၣ်ဒိၣ်ကလဲာ်လီၤ. အဃိသတးန့ၣ်န့ၣ်ဒီး လဲၤဆူညါအိၣ်ဒီးတၢ်သူၣ်ဆူၣ်သးဆူၣ်, တၢ်သူၣ်ဂဲၤသးဂဲၤ, တၢ်သူၣ်ခုသးခု, တၢ်တံာ်မုၢ်တံာ်တာ်, အခီပညီတၢ်ကီတၢ်ခဲ, တၢ်သူၣ်လီၤဘှံးသးလီၤတီၤကအိၣ်လၢပဂီၢ်အမံၤမံၤလီၤ. ဘၣ်ဆၣ်က့န့ၣ် တဘၣ်တ့ၢ်စၢ်လီၤပဂံၢ်ပဘါတဂ့ၤ, ပကဘၣ်လဲၤဆူညါသပှၢ်ပှၢ်, ဒ်သိးဒီးပကထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်, ဒီးပကဘူၣ်ထီၣ်ဘါထီၣ်အီၤ လၢသူၣ်လၢသးနီၢ်နီၢ်အံၤန့ၣ်လီၤ. လံာ်စီဆှံပူၤပာ်ဖျါဝဲဒၣ်လၢစီၤၡဃဲ အဝဲဒၣ်အဲၣ်ဒိးထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်, ဒီးပကစၢ်သးဘိယ့ၣ်ၡူးခရံာ်တဲအီၤလၢ ခဲမုၢ်ဆါအံၤ, ခဲမုၢ်ဆါအံၤန့ၣ် ယကလဲၤဆူနအိၣ်လီၤ. ဒီးအဝဲဒၣ်အိၣ်ဒီးတၢ်သူၣ်ဆူၣ်သးဆူၣ်သူၣ်ဂဲၤသးဂဲၤ, ဒီးအဝဲတူၢ်လိာ်ပကစၢ်သးဘိယ့ၣ်ၡူးခရံာ်, ဒီးအဝဲဒၣ်အတၢ်အိၣ်မူန့ၣ် လဲလိာ်ကွံာ်အသးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိယဲၢ်မံၤတမံၤလီၤ. တၢ်မၤလိဃုမံၤတမံၤအံၤန့ၣ်န့ၣ် the total contributed person ပှၤတဂၤလၢအထံၣ်အဟ့ၣ်ထီၣ်တၢ်ခဲလၢာ်န့ၣ်, တၢ်ထံၣ်န့ၣ် ကစၢ်ခရံာ်ဒီးဘူၣ်ထီၣ်ဘါထီၣ်အီၤနီၢ်နီၢ်အိၣ်ဒီးတၢ်ဟ့ၣ်ထီၣ်ပတၢ်လုၢ်ဒိၣ်ပှ့ၤဒိၣ်တဖၣ်, the total contributed person has a true worship of Christ at Christmas လီၤ. အဃိသတးန့ၣ်န့ၣ်ဒီး လံာ်စီဆှံန့ၣ်တဲဒၣ်လၢ ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နီၢ်မၤရံ, ဒီးထိၣ်လီၤပီၢ်အသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၢ်ဘၣ်, ဒီးမူရၤလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်အတၢ်ဘူၣ်ထီၣ်ဘါထီၣ်ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် အတၢ်လဲၤအကျဲဒီဘိညါ, ဒီးတုၤမ့ၢ်အထံၣ်ပကစၢ်သးဘိယ့ၣ်ၡူးခရံာ်န့ၣ်ဒီး တၢ်လုၢ်ဒိၣ်ပှ့ၤဒိၣ်လၢအအိၣ်ဒီးအီၤ လၢအဟဲစိာ်ဝဲ ထူလီၢ်ဘၣ်မူရၤ, ဒီးတၢ်ခဲလၢာ်ခဲဆ့န့ၣ် အဝဲသ့ၣ်တဖၣ်န့ၣ် ဟ့ၣ်ထီၣ်ဝဲလၢပကစၢ်သးဘိယ့ၣ်ၡူးခရံာ်အဂီၢ်လီၤ. ပဘူၣ်ထီၣ်ဘါထီၣ်ပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ပဘၣ်အိၣ်ဒီး total contribution, ပဘၣ်ဟ့ၣ်လီၤပတၢ်ခဲလၢာ်ခဲဆ့လီၤ. ပတၢ်ကူၣ်သ့, ပတၢ်သးဆး, ပတၢ်သ့ၣ်ညါနၢ်ပၢၢ်, ပတၢ်သူၣ်စူၤသးဂဲၤ, ဒီးတၢ်လၢအအိၣ်ဒီးပှၤ ခဲလၢာ်ခဲဆ့န့ၣ်, ပကျိၣ်ပစ့မ့ၢ်ဂ့ၤ, အခီပညီန့ၣ်န့ၣ် တၢ်လၢအအိၣ်ဒီးပှၤသ့ၣ်တဖၣ်န့ၣ်န့ၣ် ပဘၣ်ဟ့ၣ်ထီၣ်အီၤ, အိးထီၣ်တၢ်လၢအအိၣ်ဒီးနၤ, ဒီးဟ့ၣ်လီၤကစၢ်ယ့ၣ်ၡူးခရံာ်, အဝဲန့ၣ်န့ၣ် ကမ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ်လၢအလုၢ်ဒိၣ်ပှ့ၤဒိၣ်လီၤ. ဒီးဒ်ပတဲစီၤမးသဲအသိးန့ၣ်လီၤ. တၢ်လုၢ်ဒိၣ်ပှ့ၤဒိၣ်လၢအအိၣ်ဒီးအီၤန့ၣ် တဲဒၣ်လၢ သးကနီၤဖးသးတၢ်ဖိတၢ်လံၤန့ၣ် 10 ပူဒီး တပူန့ၣ်န့ၣ် သးကဟ့ၣ်ပှၤဖှီၣ်ဖိယာ်ဖိ, ဒီးအဝဲတဲဒၣ် သးမ့ၢ်အီၣ်ကဘျံးအီၣ်ကဘျၣ်တၢ်အဃိသတးန့ၣ်ဒီး သးကဟ့ၣ်က့ၤလွံၢ်စးလီၤ. အဃိသတးန့ၣ်န့ၣ်ဒီး ဟ့ၣ်ထီၣ်နတၢ်အိၣ်မူအတၢ်ဂ့ၤကတၢၢ်, တဘၣ်ပာ်တီၢ်လၢနဂီၢ်နီတမံၤတဂ့ၤ, နတၢ်ကူၣ်သ့ နတၢ်သးဆး နတၢ်ဂံၢ်တၢ်ဘါ နတၢ်ဆၢကတီၢ် ဒီးနတၢ်ဖံးတၢ်မၤ နတၢ်အိၣ်မူအတၢ်လဲၤကျဲ နတၢ်စံးတၢ်ကတိၤခဲလၢာ်ခဲဆ့န့ၣ် ကဘၣ်မ့ၢ်ဒၣ်လၢဒၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢတၢ်စီတၢ်ဆှံအဃံအလၤ, အခီပညီန့ၣ် အိၣ်ဒီးတၢ်ပာ်ဒံးပာ်ကမၣ်တဂ့ၤ, အိၣ်ဒီးတၢ်သူၣ်ဒိၣ်သးဖျိးတဂ့ၤ, အိၣ်ဒီးတၢ်သူၣ်အ့န့ တၢ်သးအ့န့တဂ့ၤ, ယွၤမ့ၢ်သူၣ်မ့ၢ်သး, ဟ့ၣ်ထီၣ်က့ၤနသူၣ်နသး အတၢ်စီတၢ်ဆှံအတၢ်ဂ့ၤတၢ်ဝါ, ဟ့ၣ်ထီၣ်တၢ်လၢအအိၣ်ဒီးနၤ အတၢ်အဂ့ၤကတၢၢ်လၢကစၢ်ယွၤအဂီၢ်, အဝဲန့ၣ်မ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤအမ့ၢ်အတြီ true worship of Christ at Christmas အံၤန့ၣ်လီၤ. ဒီးတၢ်မၤလိနွံမံၤတမံၤအံၤန့ၣ် a transforming person have a true worship of Christ at Christmas လီၤ. ပှၤတဂၤလၢအတၢ်အိၣ်မူလဲလိာ်အသး တၢ်ဘူၣ်ထီၣ်ဘါထီၣ်အမ့ၢ်အတီအံၤ မ့ၢ်ဝဲအိၣ်ဒီးတၢ်အိၣ်မူ လၢအလဲလိာ်ကွံာ် အတၢ်အိၣ်မူအကျဲန့ၣ်လီၤ. တၢ်ဘူၣ်ထီၣ်ဘါထီၣ်အမ့ၢ်အတီအံၤ အိၣ်ဝဲဒၣ်ဒီးတၢ်အိၣ်မူလၢအလဲလိာ်ကွံာ်အတၢ်အိၣ်မူအကျဲန့ၣ်လီၤ. အဃိသတးန့ၣ်ဒီး တုၤနဘါထီၣ်ကစၢ်သးဘိယ့ၣ်ၡူးခရံာ်ဝံၤန့ၣ်ဒီး နကဘၣ်မ့ၢ်က့ၤ transforming person အဃိသတးန့ၣ် လံာ်စီဆှံတဲ တၢ်သိၣ်အီၤလၢတၢ်မံမီၢ်အပူၤ ဒ်သိးအသုတက့ၤကဒါက့ၤဆူစီၤဟ့ရဒုးအအိၣ်တဂ့ၤဒီး က့ၤက့ၤဆူအကီၢ်ဒၣ်ဝဲ လၢကျဲအဂၤတဘိလီၤ. တဘၣ်က့ၤဆူတၢ်အၢတၢ်သီအအိၣ်တဂ့ၤ. တဘၣ်က့ၤဆူတၢ်ကဘျံးကဘျၣ်, တၢ်လီတၢ်ဝ့ၤ, တၢ်ပာ်မၤအသး, တၢ်လၢအကချုးပကစၢ်သးဘိယ့ၣ်ၡူးခရံာ်အသးသမူ, တၢ်လၢအကမၤဟးဂီၤတၢ်, မၤကီမၤခဲ, မၤနးမၤဖှီၣ်တၢ်အအိၣ်န့ၣ် တဘၣ်က့ၤက့ၤလၢၤတဂ့ၤ. နတၢ်ကတိၤလၢအကမၤကီမၤခဲ မၤနးမၤဖှီၣ် တဘၣ်ကတိၤ, တၢ်ဆိကမိၣ်ဆိကမး, တၢ်ကူၣ်ထီၣ်ဖးလီၤ, တၢ်ဖံးတၢ်မၤလၢအကကဲထီၣ် တၢ်ကီတၢ်ခဲ တၢ်နးတၢ်ဖှီၣ် လၢပှၤဂၤအဂီၢ်န့ၣ် မၤလၢၤတဂ့ၤ. က့ၤက့ၤဆူ နအိၣ်ဒၣ်နဲ နဟံၣ်ဒၣ်နဲ နတၢ်အိၣ်တၢ်ဆိး နတၢ်အိၣ်မူအတၢ်မ့ၢ်တၢ်ဒၣ်ဝဲ လၢကျဲအဂၤတဘိအံၤန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢဝံယၡါယၤ အဝဲထံၣ်ဘၣ်ဝဲဒၣ်လၢကစၢ်ယွၤဆ့ၣ်နီၤလၢအလီၢ်ပစိာ်အဖီခိၣ်, ဒီးစ့ရၤဖးတဖၣ်န့ၣ် ယူၤဝဲဒၣ်, ဒီးဘူၣ်ထီၣ်ဘါထီၣ်ကစၢ်ယွၤလီၤ. လၢတၢ်စီတၢ်ဆှံအဃိသတးန့ၣ်ဒီး စ့ရၤဖးတဖၣ်န့ၣ် သးဝံၣ်ထီၣ်တၢ် ဒီးစံးဝဲဒၣ်လၢ စီဆှံ, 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 ဒီးအတကပၤစ့ၢ်ကီးန့ၣ် စံးထီၣ်ပတြၢၤဆၢက့ၤတၢ်လၢ စီဆှံ, စီဆှံ, စီဆှံလီၤ. ဒီးဖဲန့ၣ်ခ့ခါဆၢကတီၢ်န့ၣ်န့ၣ် အဝဲထံၣ်လိာ်သး ဝံယၡါယၤထံၣ်လိာ်သးလၢအမ့ၢ် ပှၤလၢအပျုၤတကဆှီဘၣ်, အိၣ်မူလၢပှၤလၢအပျုၤတကဆှီဘၣ်အကျါအဃိသတးန့ၣ်ဒီး ကစၢ်ယွၤမၢစ့ရဖး ဟံးန့ၢ် အခီပညီန့ၣ် မ့ၣ်အူ လၢတၢ်လုၢ်လီၢ်, တၢ်လုၢ်လီၢ်အမ့ၣ်အူ, ဒီးတၢ်လဲၤထိးဘၣ်အထးခိၣ်, ဒီးအထးခိၣ်န့ၣ် ကဆှီထီၣ်က့ၤဝဲ, ဒီးနၢ်ဟူဝဲဒၣ်တၢ်ကလုၢ်လၢ ယကမၢလီၤမတၤလဲၣ်. ဒီးဝံယၡါယၤစံးဝဲဒၣ်လၢ ကွၢ်ကွၢ်, ယၤလီၤ, မၢလီၤယၤတက့ၢ်. အဃိသတးန့ၣ်ဒီး တၢ်ဘူၣ်ထီၣ်ဘါထီၣ်အမ့ၢ်အတီန့ၣ်န့ၣ် ကဘၣ်မ့ၢ်က့ၤ တၢ်လၢအလဲလိာ်က့ၤနတၢ်အိၣ်မူ လၢတၢ်တကဆှီဆူတၢ်ကဆှီ, လၢတၢ်တကြၢးတဘၣ်, လၢတၢ်တ အခီပညီန့ၣ် တၢ်အိၣ်မူ လၢအခီပညီန့ၣ် ပှၤအၢပှၤသီ ပှၤအပျုၤတကဆှီဘၣ်သ့ၣ်တဖၣ်အသိးအကျါ, ဆူတၢ်ကမၤဂ့ၤထီၣ်က့ၤ ပှၤလၢအအၢအသီအပျုၤတကဆှီဘၣ်သ့ၣ်တဖၣ်, ဒီးဒ်ဝံယၡါယၤစံးဝဲအသိး, ကွၢ်ကွၢ်, ယၤလီၤ, မၢလီၤယၤတက့ၢ်အသိးန့ၣ်န့ၣ်, ပတၢ်ဘူၣ်ထီၣ်ဘါထီၣ်ဖဲခရံာ်အိၣ်ဖျဲၣ်အဆၢကတီၢ် ကမ့ၢ်ဒၣ်ဝဲတၢ်ဘူၣ်တၢ်ဘါအမ့ၢ်အတီ, အမ့ၢ်အတီလၢအိၣ်ဒီးတၢ်ကျဲးစၢး, အိၣ်ဒီးတၢ်ကူၣ်သ့, မၤနၢၤတၢ်ကီတၢ်ခဲ, ဒီးအိၣ်ဒီးတၢ်ဟ့ၣ်ထီၣ်အလၢအပှဲၤ ဆူကစၢ်ယွၤအအိၣ်, အိၣ်ဒီးတၢ်အိၣ်မူအတၢ်လဲလိာ်ကွံာ်အသး, ဒီးတက့ၤဆူကျဲအၢလၢၤဘၣ်. မ့မ့ၢ်တခီန့ၣ်ဒီး က့ၤက့ၤဝဲလၢကျဲအဂၤတဘိ, ဒီးဒိးသူလီၤအသးလၢကစၢ်ယွၤအဂီၢ်လၢလၢပှဲၤပှဲၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ဒီးခရံာ်အိၣ်ဖျဲၣ်ကဟဲစိာ်န့ၢ်ပှၤ တၢ်ဘူၣ်ထီၣ်ဘါထီၣ်အမ့ၢ်အတီ လၢပကဟ့ၣ်လီၤပသးလၢဘီမုၢ်တၢ်သးခုကစီၣ်အဂီၢ်, ဒီးလၢယွၤအလၤကပီၤအဂီၢ်အံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, လံာ်စီဆှံအပူၤ ပထံၣ်ဘၣ်ဝဲဒၣ် ပှၤမၢ်ကူးသ့ၣ်တဖၣ်ဟဲ ဒ်သိးဒီးကဘူၣ်ထီၣ်ဘါထီၣ် ပကစၢ်သးဘိယ့ၣ်ၡူးခရံာ်လီၤ. ဒီးပှၤကွၢ်သိသ့ၣ်တဖၣ်န့ၣ် လဲၤဝဲ ဒီးထံၣ်ဝဲလီၤ. လံာ်စီဆှံအံၤန့ၣ် တပာ်ဖျါထီၣ်ဝဲဒၣ်လၢ အဘူၣ်ထီၣ်ဘါထီၣ်တၢ်ဘၣ်. ဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်စ့ၢ်ကီး လဲၤဒီးဟ့ၣ်တၢ်ယူးယီၣ်လီၤ. လၢတၢ်န့ၣ်အဃိ ကစၢ်ယွၤဧၢ, မၤစၢၤဒီးဆိၣ်ဂ့ၤက့ၤပှၤ လၢပတၢ်အိၣ်မူအကျဲအပူၤန့ၣ်ဒီး ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ပကဟ့ၣ်ထီၣ်ဘၣ်တၢ်ယူးယီၣ်, ပတၢ်အိၣ်မူကလဲလိာ်အသး, ပကမၤနၢၤကွံာ်က့ၤအမ့ၢ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်သ့ၣ်တဖၣ်, ပကအိၣ်ဒီးတၢ်ကူၣ်သ့ တၢ်သးဖး တၢ်သးဆး လၢပကမၤနၢၤဟီၣ်ခိၣ်တၢ်ကီတၢ်ခဲသ့ၣ်တဖၣ်ဒီး ပကထံၣ်ဘၣ်ယွၤ လၢတၢ်ခံးတၢ်နၤအပူၤ, ယွၤကလီၣ်ဖျါထီၣ်အစိကမီၤ, ဒီးပကဘူၣ်ဘၣ်ဘါဘၣ်ယွၤ, ဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢပသးဒီဖျၢၣ်ညါ, ဒီးပတၢ်အိၣ်မူန့ၣ် ကပှဲၤဒီးတၢ်သူၣ်ခုသးခု သူၣ်ဖှံသးညီ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.